တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢကစၢ်ယွၤန့ၣ် ပာ်မူပာ်ဂဲၤဒံးပှၤ, ကစၢ်ယွၤကတဲာ်ကတီၤဒံးမုၢ်နံၤမုၢ်သီလၢပဂီၢ်, လၢပတတုၤဘၣ်ဒံးဆူတၢ်ဟးဂူာ်ဟးဂီၤအပူၤ နီတဂၤဘၣ်အဃိသတးန့ၣ်လီၤ. ဒီးယနီၢ်ကစၢ်ဒၣ်ဝဲလီၤ. ယစံးဘျုးကစၢ်ယွၤဒိၣ်မးလီၤ. လၢမဟါတနံၤန့ၣ် ယဆိကမိၣ်သးပမုၢ်ကၠိ မဟါတနံၤန့ၣ် ကၠိပံးမ့ၢ်နီၤ, ကၠိပံးခဲလၢာ်ခဲဆ့, ဘၣ်ယဆိကမိၣ်သး တနံၤညါအံၤကၠိပံးအဃိသတးန့ၣ် ယကအိၣ်သူၣ်ခုသးခု, ယကမံ ယကအိၣ်ဘှံးအိၣ်သါဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး မဟါတနံၤဒီတနံၤန့ၣ် တၢ်တမုာ်ယၤဒီတနံၤကျၢၤ, ယမဲာ်ညွံနါညွံဒီတနံၤလီၤ. ဒီးယကွဲးယတၢ်ကစီၣ်နာ်က့န့ၣ် ယကွဲးအီၤလၢတၢ်မဲာ်ညွံနါညွံအပူၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဟ့ၣ်ယၤတၢ်ဂံၢ်တၢ်ဘါ, ဒီးတနၤညါအံၤန့ၣ် ယအိၣ်မုာ်ထီၣ်က့ၤ, အဃိဒီးယစံးဘျုးက့ၤကစၢ်ယွၤလၢမုၢ်တဂီၤညါအံၤန့ၣ်လီၤ. ဒီးတလါညါအံၤန့ၣ် မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးပနၢ်ဟူဘၣ်တၢ်ကစီၣ်ကိးနံၤဒဲး, ကိးဘျီဒဲးန့ၣ် ပနၢ်ဟူဘၣ် သရၣ်သရၣ်မုၣ်သ့ၣ်တဖၣ် အဝဲဟ့ၣ်ခီဟ့ၣ်နီၤ ဘၣ်ဃးဒီးခရံာ်ဖိဟံၣ်ဖိဃီဖိအတၢ်အိၣ်မူ, တၢ်ခီပညီလဲၤတ့ၢ်တၢ်တနီၤနီၤန့ၣ် တၢ်အိၣ်မူလၢကဘၣ်လဲၤဒံးတၢ်ဆူညါ ကဘၣ်မူထွဲမၤထွဲ, ပနၢ်ဟူဘၣ်နီၤ. အဃိသတးဒီး တနံၤညါအံၤစ့ၢ်ကီး ယကမၤဒၣ် ယကတဲဒၣ်ခရံာ်ဖိဟံၣ်ဖိဃီဖိလီၤ. ဘၣ်မနုၤအဃိသတးလဲၣ်ဒီး မ့ၢ်ဝဲဒၣ်အကတၢၢ်တနွံ, ဒီးအနီၢ်ကီၢ်ကီၢ်န့ၣ် ခရံာ်ဖိဟံၣ်ဖိဃီဖိအလါန့ၣ် တဘၣ်မ့ၢ်ထဲတၢ်တလါအံၤဘၣ်, ကဘၣ်မ့ၢ်ဒီတနံၤညါဒီတစိၤသးဘၣ်နီၤ. ဒ်န့ၣ်စ့ၢ်ကီးဘၣ်နီၤ. အဃိသတးန့ၣ်လၢတဂီၤညါအံၤန့ၣ်နီၤ လံာ်စီဆှံလၢပသရၣ်မုၣ်ဖးဖျါထီၣ်ဝဲဒၣ်မ့ၢ်ကၢၢ်န့ၣ် ဘၣ်ဃးဝဲဒၣ်ကစၢ်ခရံာ်နီၤ, ကစၢ်ဒၣ်ဝဲဒၣ် အဝဲဒိလီၤဝဲဒၣ်ပှၤခံဂၤလၢအသူၣ်ဟံၣ်လၢလၢၢ်ခိၣ်ဘၣ်နီၤ. တဂၤန့ၣ်သူၣ်လီၤဝဲဒၣ်လၢလၢၢ်ခိၣ်, တဂၤန့ၣ်သူၣ်ဝဲဒၣ်လၢမဲးအခိၣ်, ဒီးပှၤလၢအသူၣ်လၢလၢၢ်ခိၣ်, ပှၤလၢအဒိကနၣ်ကစၢ်ယွၤအကလုၢ်တိၢ်န့ၢ်ဝဲ, မ့ၢ်လီၤဂာ်ဒီးပှၤလၢအကူၣ်ဘၣ်ကူၣ်သ့လၢအသူၣ်ဟံၣ်လၢလၢၢ်ခိၣ်နီၤ, အဝဲဒိလီၤဝဲဒၣ်ပှၤဒ်န့ၣ်. အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ်နီၤ တၢ်ဂ့ၢ်ဖိလၢပကဒုးသ့ၣ်နီၣ်ထီၣ်လိာ်ပသး မ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိလီၤ. တၢ်လၢခရံာ်ဖိဟံၣ်ဖိဃီဖိန့ၣ် ပနၢ်ပၢၢ်အီၤကအိၣ် ဘၣ်သ့ၣ်သ့ၣ် လၢပဖိသၣ်ခါဒီးပတနၢ်ပၢၢ်ဘၣ်နီၤ. ဘၣ်ဆၣ်တုၤမ့ၢ်ပဒိၣ်ထီၣ် ပဒိၣ်တုာ်ခိၣ်ပှဲၤဒီးပသးပှၢ်မး ပနၢ်ပၢၢ်ထီၣ်က့ၤလီၤဘၣ်နီၤ. တၢ်လၢဟံၣ်ဖိဃီဖိန့ၣ် အိၣ်ဝဲဒၣ်ခံခါဘၣ်နီၤ. ဟံၣ်ဖိဃီဖိလၢပာ်ဖှိၣ်ထီၣ်သးလၢမိၢ်ဒီးပၢ်ဒီးဖိနီၤ, အန့ၣ်ပကိးလၢဟံၣ်ဖိဃီဖိ. အခဲအံၤန့ၣ် ခရံာ်ဖိဟံၣ်ဖိဃီဖိစ့ၢ်ဒီး အပတီၢ်ပဝဲထီထီၣ်တစဲးဘၣ်နီၤ. ဒ်ပမ့ၢ်ခရံာ်အဖိလံၤပျဲၢ်ဘီၣ်သ့ၣ်တဖၣ်အသိးန့ၣ်ဒီး တၢ်ခံခါအံၤနီၤနီၤ ကဘၣ်မ့ၢ်တၢ်လၢအလီၤဆီလိာ်အသးနီၤ. အဃိသတးန့ၣ်နီၤ ခရံာ်ဖိဟံၣ်ဖိဃီဖိစံးတၢ်န့ၣ်နီၤ ကဘၣ်မ့ၢ်ဟံၣ်ဖိဃီဖိလၢအလီၤဆီန့ၢ်ဒံးဟံၣ်ဃီအဂုၤအဂၤသ့ၣ်တဖၣ်ဘၣ်နီၤ. အဒိန့ၣ် ကဘၣ်လီၤဆီန့ၢ်ဒံးပှၤအံၤတဃၣ်ဖိသ့ၣ်တဖၣ်နီၤ အတၢ်အိၣ်မူအိၣ်ဂဲၤနီၤ ခီဖျိလၢပတၢ်စံးတၢ်ကတိၤမ့ၢ်ဂ့ၤ, ခီဖျိလၢပတၢ်ပာ်သူၣ်ပာ်သးမ့ၢ်ဂ့ၤနီၤ, ခီဖျိလၢပတၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်မ့ၢ်ဂ့ၤဘၣ်နီၤ. ပတဲလၢ ပမ့ၢ်ခရံာ်ဖိဟံၣ်ဖိဃီဖိဘၣ်နီၤ. ပဝဲလၢအဟဲဆ့ၣ်နီၤဖဲအံၤကိးဂၤဒဲးန့ၣ် ပမ့ၢ်ဝဲဒၣ် ပဒိးကိးလီၤပသးလၢပမ့ၢ်ခရံာ်ဖိဟံၣ်ဒူၣ်ဃီထၢ, ခရံာ်ဖိဟံၣ်ဖိဃီဖိ. အဃိသတးန့ၣ်နီၤ ဟံၣ်ဖိဃီဖိ အိၣ်ခံခါအံၤန့ၣ်နီၤ ဒ်ပမ့ၢ်ခရံာ်ဖိဟံၣ်ဖိဃီဖိအသိးန့ၣ်ဒီး ပတၢ်အိၣ်မူန့ၣ် ကဘၣ်လီၤဆီန့ၢ်ဒံး ပှၤဂုၤပှၤဂၤသ့ၣ်တဖၣ်နီၤ. ဒီးတကးဘၣ် တၢ်လၢခရံာ်ဖိဟံၣ်ဖိဃီဖိန့ၣ် တုၤပကိးလီၤပသးလၢ ပမ့ၢ်ခရံာ်ဖိဟံၣ်ဖိဃီဖိန့ၣ် ပကဘၣ်မ့ၢ်ပှၤလၢအဒိးပၢသးလၢခရံာ်ဘၣ်နီၤ. ပကဘၣ်မ့ၢ်ပှၤလၢအဒိးပၢဒိးဆှၢပသးလၢခရံာ်, ဒီးပကဘၣ်ပျဲကစၢ်ခရံာ်န့ၣ် ပၢပဟံၣ်, ပၢပတၢ်အိၣ်မူ, ပၢပသူၣ်ပသးထီဘိတဘိယူၢ်ဃီဘၣ်နီၤ. ဒီးတကးဘၣ် ပကဘၣ်သူၣ်လီၤပတၢ်အိၣ်မူလၢကစၢ်ယွၤအကလုၢ်ကထါအပူၤ, ပကဘၣ်မ့ၢ်ပှၤလၢအတိၢ်န့ၢ်ယွၤအကလုၢ်ကထါဒီးမူထွဲမၤထွဲအီၤ, ဒီးပကဘၣ်မ့ၢ်ပှၤလၢအသူၣ်လီၤပတၢ်အိၣ်မူလၢခရံာ်အပူၤဘၣ်နီၤ. အဝဲန့ၣ်ပတဲလၢ ပမ့ၢ်ခရံာ်ဖိဟံၣ်ဖိဃီဖိ လီၤတံၢ်လီၤဆဲးသ့ဝဲဒၣ်န့ၣ်လီၤ. ဒီးတၢ်လၢခရံာ်ဖိဟံၣ်ဖိဃီဖိန့ၣ် အတၢ်မ့ၢ်တၢ်ကဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တုၤပတဲလၢပမ့ၢ်ခရံာ်ဖိဟံၣ်ဖိဃီဖိန့ၣ် ဒ်ယတဲမုၢ်ကၢၢ်အသိးလီၤ. ပကဘၣ်ပတၢ်အိၣ်မူကဘၣ်လီၤဆီန့ၢ်ဒံး ပှၤဂုၤပှၤဂၤသ့ၣ်တဖၣ် လီၤဆီဒၣ်တၢ် ပတၢ်မ့ၢ်တၢ်လၢ ခီၣ်ထံးတဘီန့ၣ် မ့ၢ်ဝဲဒၣ်မနုၤလဲၣ်န့ၣ် ပကဘၣ်မ့ၢ်ပှၤလၢအသးခုဘါယွၤထီဘိနီၤ. ပကဘၣ်မ့ၢ်ပှၤလၢအသးခုဘါယွၤထီဘိ. ထါစံးထီၣ်ပတြၢၤ 122 ဆၢဖိ 1 န့ၣ် တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအံၤတက့ၢ်န့ၣ် ယသူၣ်ခုယသးခုလီၤ. ပှၤခရံာ်ဖိကိးဂၤဒဲးန့ၣ် တသးခုဘါယွၤဘၣ်. တနီၤနီၤန့ၣ် ဘၣ်လဲၤဘါယွၤဒီးမးန့ၣ် တၢ်ကၢၣ်တၢ်ကျူသး, တနီၤနီၤလဲၤဘါယွၤလၢတၢ်ကၢၣ်တၢ်ကျူပူၤလီၤနီၤ. ပတဲလီၤတနီၤနီၤလီၤမ့ၢ်နီၤ, တမ့ၢ်ခဲလၢာ်ဘၣ်. အန့ၣ်ပတဲလီၤပသး လၢပမ့ၢ်ခရံာ်ဖိလီၤ, ပမ့ၢ်ပှၤခရံာ်ဖိလီၤ, ပမ့ၢ်ခရံာ်ဖိဟံၣ်ဖိဃီဖိလီၤ. ဘၣ်ဆၣ် မ့ၢ်တုၤအီၤလၢတၢ်ဘူၣ်တၢ်ဘါန့ၣ် ပတၢ်သူၣ်ခုသးခုလီၤဂာ်ဒ်သိးတအိၣ်လၢပပူၤဘၣ်. ပမ့ၢ်တဲလၢပကဘါယွၤလီၤန့ၣ် အခီပညီန့ၣ် ပစဲၤခံဘၣ်နီၤ, ပမၤပသးဒ်သိးပသူၣ်တဆူၣ်ပသးတဆူၣ်ဘၣ်, မၤသးလၢပဟံၣ်ပူၤဃီပူၤန့ၣ်အိၣ်ဘၣ်နီၤ. ယတတဲအဂၤဘၣ်, ယကတဲအလၢယဟံၣ်နီၤ. တဘျီတခီၣ်န့ၣ် ပမ့ၢ်တဲလၢပကဘါယွၤလီၤ, ခရံာ်ဖိဟံၣ်ဖိဃီဖိတၢ်ဘါဘၣ်နီၤ, ပကိးလံ, ပကိးပဘၣ်ကိးပသ့အဘီတဖၣ်အဘီလီၤနီၤ. အဝဲသ့ၣ်တဖၣ်န့ၣ် တုၤတၢ်လၢအမၤတံာ်တာ်ဝဲဒၣ် ပတၢ်ဘူၣ်တၢ်ဘါန့ၣ် လၢမုၢ်မဆါတနံၤညါအံၤ တၢ်လဲၤထီၣ်လဲၤထီ လၢအမ့ၢ်ဝဲဒၣ် phone သ့ၣ်တဖၣ်ဘၣ်နီၤ, အဝဲမ့ၢ်တၢ်လၢအဟံးန့ၢ်ဝဲဒၣ်ကစၢ်ယွၤအလီၢ်, ဟံးန့ၢ်တၢ်ဘူၣ်တၢ်ဘါအလီၢ်ခဲလၢာ်. နမ့ၢ်ကိးပှၤညီ ပှၤညီနၢ်တသ့ဟူးဂဲၤဆိးဘၣ်နီၤ, မၤသးဃၢတစဲးနီၤ. တၢ်ဒ်န့ၣ်သ့ၣ်တဖၣ်ဘၣ်နီၤ, မၤသးပသူၣ်တဆူၣ်ပသးတဖှံ ဒီးပမ့ၢ်ဟဲဘူၣ်ဟဲဘါယွၤလၢသရိာ်ပူၤစ့ၢ်ကီး လၢပတဲလၢအိၣ်ဘှံးနံၤအဆၢကတီၢ်ဘၣ်နီၤ, ဒ်အမ့ၢ်မုၢ်နံၤဒိၣ်အဆၢကတီၢ်စ့ၢ်ကီးန့ၣ် မၤသးပတၢ်သူၣ်ခုသးခုန့ၣ်တအိၣ်ဒီးပှၤဘၣ်နီၤ, တဘျီဘျီဘၣ်နီၤ, ပတၢ်သူၣ်ခုသးခုတအိၣ်ဘၣ်, လီၤသးသိပသူၣ်ဃၢပသးဃၢ. ဘၣ်ဆၣ်သနာ်က့ဒီး ဒ်သိးပသရၣ်ဒိၣ်တမ့ၢ်အိၣ်အဝဲဒၣ်တဲဝဲထီဘိလီၤနီၤ, ပဟဲလၢကစၢ်ယွၤအခီၣ်ထံးန့ၣ် ပကဟဲ ဒ်သိးပကဆၢထံၣ်ဘၣ်ပှၤတဂၤဂၤနီၤ, မ့မ့ၢ်လၢနီၢ်ခိဒ်နီၤ, ပှၤလၢပဆၢထံၣ်အီၤတဂၤဒ် ပကတီၤနီၢ်ကီၢ်ပသး, ပကတဲာ်ကတီၤဆိဃာ်ပသး ကကနန ဘီဒ်န့ၣ်လၢတၢ်သူၣ်ခုသးခု ပဖူပမဲာ်ဖိတၢ်ဖိ ဝးကဖီလီၤ ပကူထီၣ်ကၤထီၣ် ပလဲၤလၢတၢ်သူၣ်ခုသးခု တၢ်သူၣ်ဖှံသးညီဘၣ်နီၤ. ဒ်န့ၣ်အသိးစ့ၢ်ကီးလီၤနီၤ, ပတၢ်ဆၢထံၣ်ကစၢ်ယွၤနီၤ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ကဘၣ်မ့ၢ်ဝဲတၢ်ဒ်န့ၣ်စ့ၢ်ဘၣ်နီၤ, ကဘၣ်မ့ၢ်ဝဲဒၣ်လၢသူၣ်လၢသး လၢသူၣ်ကံၢ်သးလဲနီၢ်နီၢ်ဘၣ်နီၤ. သုတမ့ၢ်လၢတၢ်သူၣ်ဃၢသးဃၢ, သုတမ့ၢ်လၢပဟဲလၢပမူပဒါအဃိ, တၢ်ဒ်န့ၣ်သ့ၣ်တဖၣ်တဂ့ၤနီၤ. တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤဟံၣ်န့ၣ် ယသူၣ်ခုသးခုနီၤ, ကဘၣ်မ့ၢ်တၢ်လၢ အိၣ်ဒီးတၢ်သူၣ်ခုသးခုနီၤ. လံာ်ယိၤၡူ 24:15 အကတၢၢ်ဖိန့ၣ်နီၤ, ဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. စီၤယိၤၡူ အဝဲဒၣ်ဃုထၢဝဲဒၣ် ဒီးအဝဲဒၣ်ဒီးအပှၤဟံၣ်ဖိန့ၣ် ကမ့ၢ်ပှၤလၢအမၤကစၢ်ယွၤအတၢ်မၤ အခီပညီ အဝဲအိၣ်ဒီးတၢ်သူၣ်ဆူၣ်သးဆူၣ်လၢကစၢ်ယွၤအပူၤဘၣ်နီၤ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် အဝဲမ့ၢ်ပှၤဟံၣ်ဖိဃီဖိတဒူၣ် လၢအိၣ်ဒီးတၢ်သူၣ်ဆူၣ်သးဂဲၤနီၤ, တၢ်သူၣ်ခုသးခုလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤနီၤ. အဃိသတးန့ၣ်နီၤ ပကဃုထၢ ဒ်စီၤယိၤၡူအသိးနီၤ, ပကဃုထၢဘါယွၤနီၤ လၢပဟံၣ်ပူၤဃီပူၤ ဒ်သိးဟါခီလီၤနီၤ, အိၣ်ဒီးတၢ်ဘါယွၤ တၢ်ဘူၣ်သကိးဘါသကိးယွၤ တၢ်ဖးလံာ်စီဆှံ တၢ်ဘါထုကဖၣ်နီၤ, တၢ်သ့ၣ်တဖၣ်န့ၣ်နီၤ ကအိၣ်လၢပပူၤ ပကအိၣ်ဒီးတၢ်သူၣ်ခုသးခုထီဘိ လၢပတၢ်ရ့ဒီးကစၢ်ယွၤနီၤ. ပမ့ၢ်သးခုမၤတၢ်တဖၣ်အံၤန့ၣ်နီၤ ခရံာ်ကပၢတၢ်လၢပသးပူၤ, ဒီးတၢ်အမုာ်န့ၣ်ကအိၣ်ဝဲထီဘိလၢပဟံၣ်ပူၤဃီပူၤ, တကးဘၣ်လၢပတၢ်အိၣ်ဖှိၣ်အပူၤနီၤ, ပကသးခုဟဲဘူၣ်သကိးဘါသကိးယွၤ ဖဲတၢ်ဘါအိၣ်တဆၢကတီၢ်ဂ့ၤ တဆၢကတီၢ်ဂ့ၤဘၣ်နီၤ, ပကသးခုဟဲထီၣ်သရိာ်စိမိၤ ဟဲထီၣ်ဘူၣ်သကိးဘါသကိးယွၤနီၤ. အဝဲအံၤမ့ၢ်ဝဲဒၣ် ပှၤခရံာ်ဖိအတၢ်မ့ၢ်တၢ် တၢတခါ လၢပကဘၣ်မ့ၢ်ပှၤလၢအသးခုဘါယွၤနီၤ. ဒီးတၢ်ခံခါတခါန့ၣ်နီၤ ပကဘၣ်မ့ၢ်ပှၤလၢအသးခုဟ့ၣ်နီၤတၢ်နီၤ, သးခုမၤဂ့ၤမၤစၢၤတၢ်နီၤ, သးခုမၤဂ့ၤမၤစၢၤတၢ်. မၤတၢ်အဆၢဒိၣ် 10 အဆၢဖိ 1 ဆူညါန့ၣ် ပကထံၣ်ဘၣ်ဝဲဒၣ် သုးခိၣ်ဖးဒိၣ် စီၤကန့လံဘၣ်နီၤ, တချုးလၢအဝဲကဲထီၣ်ဝဲဒၣ် ပှၤခရံာ်ဖိတဂၤဒၣ်လဲာ်န့ၣ် လံာ်စီဆှံပာ်ဖျါဝဲလၢ အပှၤဟံၣ်ဖိသ့ၣ်တဖၣ်မ့ၢ်ပှၤလၢအယူးယီၣ်ယွၤ, မ့ၢ်ပှၤလၢအပျံၤယွၤနီၤ. အဃိန့ၣ်နီၤ ဘၣ်တနံၤန့ၣ် လၢတၢ်ထံၣ်လၢညါခီအပူၤန့ၣ် အဝဲထံၣ်ဝဲဒၣ် ကစၢ်ယွၤအကလူးဟဲနုာ်လၢအဟံၣ်ပူၤဒီးတဲဘၣ်အီၤနီၤ, စီၤကန့လံဧၢနီၤ, နတၢ်ထုကဖၣ် ဒီးနတၢ်ဟ့ၣ်သးကညီၤတၢ်အံၤန့ၣ် ထီၣ်ဘးလၢယွၤအအိၣ်လံနီၤ. အဝဲန့ၣ်ပာ်ဖျါထီၣ်ဝဲဒၣ် စီၤကန့လံတဂၤအံၤန့ၣ်နီၤ, အဝဲမ့ၢ်ပှၤလၢအယူးယီၣ်ယွၤ, ပျံၤယွၤ, ပာ်ဒိၣ်ယွၤ, ဒီးတကးဘၣ်မ့ၢ်ပှၤလၢအဟ့ၣ်သးကညီၤစ့ၢ်ကီးတၢ်ဘၣ်နီၤ. မ့ၢ်ပှၤလၢအဟ့ၣ်သးကညီၤတၢ်, မ့ၢ်ပှၤလၢအိၣ်ဒီးတၢ်ထုကဖၣ်ထီဘိ တၢ်ရ့ဒီးယွၤဘၣ်နီၤ. အပာ်ဖျါထီၣ်ဝဲဒၣ်ဒ်န့ၣ် အဃိသတးန့ၣ်နီၤ, မးသဲ 26 အဆၢဖိ 6 ဒီးဆူညါန့ၣ်နီၤ, ပကထံၣ်ဘၣ်ဖဲကစၢ်ခရံာ် အဝဲဒၣ်အိၣ်လၢပှၤဆါအၢစီၤၡံမိၣ်အဟံၣ်လၢဘ့ၤသနံအခါန့ၣ် ပိာ်မုၣ်အိၣ်ဒီးအပလီလၢၢ်ဝါတဖျၢၣ်နီၤ, အိၣ်ဒီးအသိနၢမူ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါ လၢနမ့ၢ်ဆါအီၤန့ၣ်ကန့ၢ်ဝဲတိၢ်အါအါဂီၢ်ဂီၢ်. ဘၣ်ဆၣ်သနာ်က့ဒီး ပိာ်မုၣ်အံၤန့ၣ်နီၤ, အဝဲဟဲဝဲဒၣ်ဆူကစၢ်ခရံာ်အအိၣ်, ဟဲစိာ်ဝဲ, ဒီးအဝဲဒၣ်မၤသ့ၣ်ဖးဝဲဒီး အဝဲလူလီၤဝဲဒၣ်လၢအခိၣ်ဘၣ်နီၤ, လၢကစၢ်ခရံာ်အခိၣ်ဒီးမၤဂ့ၤဝဲဒၣ်ဘၣ်နီၤ. ဒီးပကထံၣ်ဘၣ်လၢ ပှၤအါဂၤန့ၣ် တဲအီၤလီၤမ့ၢ်နီၤ, တၢ်ဝဲအံၤ တၢ်တဂၤအံၤဟဲမၤလၢာ်ဂီၤလီၤအတၢ်လီၤ, မ့ၢ်လဲၤဆါကွံာ်ဝဲ ကန့ၢ်အါကံ, ကဟ့ၣ်ဆူပှၤဖှီၣ်ဖိယာ်ဖိမ့ၢ်နီၤ, ကကဲဘျုးကဲဖှိၣ်, ဘၣ်ဆၣ်သနာ်က့ဒီး ပာ်ဖျါထီၣ်ဝဲဒၣ်လၢ ပိာ်မုၣ်အံၤအတၢ်မၤဂ့ၤအံၤန့ၣ် အဝဲဒၣ် ဘၣ်တၢ်စံၣ်စိၤတဲစိၤအီၤ တုၤလၢမုၢ်မဆါတနံၤညါအံၤ ဘၣ်တၢ်သးပ့ၤနီၣ်အီၤတသ့ဝဲဒၣ်ဘၣ်န့ၣ်လီၤ. ဒီးမးသဲ 10:42 န့ၣ်, ဒီးဖဲဒၣ်ပှၤလၢဟ့ၣ်အီပှၤတဂၤလၢ ပှၤအဆံးတဖၣ်အံၤအကျါ ထဲထံခုၣ်တလီခီ လၢအပျဲၢ်အဘီၣ်အမံၤအဃိန့ၣ်, ယစံးဘၣ်တဲဘၣ်သုတီတီအံၤ, အဘျုးတဟါမၢ်ဘၣ်ဝဲဘၣ်, အဘျုးတဟါမၢ်ဘၣ်. အဃိသတးန့ၣ် ပိာ်မုၣ်တဂၤအံၤန့ၣ် မၤတ့ၢ်ဝဲဒၣ်တၢ်အဂ့ၤလၢကစၢ်ခရံာ်အဖီခိၣ် ယံာ်တ့ၢ်လံ, အိၣ်လံအနံၣ် 2000 ဘျဲၣ်လံ. ဘၣ်ဆၣ်သနာ်က့ဒီး အတၢ်မၤဂ့ၤတခါအံၤန့ၣ် အကလုၢ်သီၣ်ဒံးတုၤလၢမုၢ်မဆါတနံၤအံၤန့ၣ်လီၤ. အဃိသတးဒ်ကစၢ်ခရံာ်စံးဝဲအသိးန့ၣ် အဘျုးတဟါမၢ်ဘၣ်ဝဲဘၣ်. ဒီးပကထံၣ်ဘၣ်ကဒီး လံာ်မၤတၢ်အဆၢဒိၣ် 9 အပူၤန့ၣ်နီၤ, ပိာ်မုၣ်န့ၣ်လၢထီၣ်ပှဲၤထီၣ် ဒီးတၢ်မၤဂ့ၤဒီးတၢ်ဟ့ၣ်သးကညီၤတၢ်လၢအမၤဝဲလီၤ. အဝဲအံၤအမ့ၢ်ဝဲဒၣ်ပိာ်မုၣ်လၢအမ့ၢ်ဝဲဒၣ် နီၢ်တဘံၤသါ နီၢ်ဒိကါန့ၣ်လီၤ. အဝဲဒၣ်မ့ၢ်စ့ၢ်ကီးပိာ်မုၣ်တဂၤ လၢအတၢ်မၤဂ့ၤလၢဘၣ်တၢ်သးပ့ၤနီၣ်အီၤတသ့ဘၣ်, တုၤလၢစိၤဆၢကတီၢ်ခဲအံၤ ဘၣ်တၢ်စံၣ်ဃဲၤတဲဃဲၤအီၤ လၢအတၢ်မၤဂ့ၤဖိသ့ၣ်တဖၣ်အံၤန့ၣ်လီၤ. အတၢ်မၤဂ့ၤန့ၣ် ကတိၤတၢ်တုၤဆၢကတီၢ်နၣ်ရံၣ်ခဲအံၤန့ၣ်လီၤ. Mother Teresa စ့ၢ်ကီး အဝဲဒၣ်အတၢ်မၤဂ့ၤဖိစ့ၢ်ကီး ကတိၤဒံးတၢ်တုၤလၢမုၢ်မဆါတနံၤညါအံၤ ဘၣ်တၢ်စံၣ်စိၤတဲစိၤစ့ၢ်ကီးအီၤ တုၤလၢဆၢကတီၢ်ခဲအံၤန့ၣ်လီၤ. အဃိသတးန့ၣ် ပဝဲဒၣ်ပှၤခရံာ်ဖိ, ခရံာ်ဖိဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢ ပတၢ်မ့ၢ်တၢ်န့ၣ် ကဘၣ်မ့ၢ်ဝဲဒၣ် သး, ပကမ့ၢ်ပကအိၣ်ဒီးသးလၢအဟ့ၣ်နီၤတၢ်, သးခု, ပကဘၣ်သးခုဟ့ၣ်နီၤတၢ်, ပကဘၣ်သးခုမၤဂ့ၤမၤစၢၤတၢ်ဘၣ်နီၤ. ဒ်ပမ့ၢ်ခရံာ်ဖိဟံၣ်ဖိဃီဖိဘၣ်နီၤ, ပှၤတနီၤနီၤန့ၣ် ပတဲတဲနံၤတၢ်ဘၣ်နီၤ, တဘျီဘျီန့ၣ် ပတၢ်လီၤဂာ်ဒီး ခရံာ်န့ၣ် ပတၢ်ကဲထီၣ်လၢချံး, တၢ်လၢချံးန့ၣ် အဝဲဝးတၢ်လၢအဟုလာ်လီၤ, တဟ့ၣ်နီၤတၢ်ဘၣ်မ့ၢ်နီၤ, သုတမ့ၢ်ဒ်န့ၣ်တဂ့ၤဘၣ်နီၤ, ကမ့ၢ်ဒၣ်ဝဲခရံာ်ဖိဟံၣ်ဖိဃီဖိ နီၢ်နီၢ် ပတၢ်မ့ၢ်တၢ်လၢ ပကဘၣ်မ့ၢ်ပှၤလၢအသးခုဟ့ၣ်နီၤတၢ်, ပကဘၣ်မ့ၢ်ပှၤလၢအသးခုမၤဂ့ၤမၤစၢၤတၢ်လီၤ. ပဝဲကိးဂၤဒဲးလၢပဆ့ၣ်နီၤဖဲအံၤ ပဘူၣ်သကိးဘါသကိးယၤ ယနာ်လၢ ပကမၤဂ့ၤဘူးဘၣ်တၢ်ကိးဂၤဒဲးလီၤ. ဖဲလၢပမၤဂ့ၤဘၣ်တၢ်အခါန့ၣ် ပသးန့ၣ်ကမၤအသးဒ်လဲၣ်ဘၣ်နီၤ. ယနီၢ်ကစၢ်ဒၣ်ဝဲလီၤ, ယမၤဂ့ၤတၢ်ဒ်တန့ၢ်ဘၣ်. ဘၣ်ဆၣ်ဖဲယမၤန့ၢ် မ့ၢ်န့ၢ်တစဲးဖိအဆၢကတီၢ်န့ၣ် ဒ်သိးဒီးယသူၣ်ခုယသးခုပသ့ၣ်, ဒ်သိးနမ့ၢ်ဟးဟ့ၣ်ဘၣ်တၢ်န့ၣ် နသးခုပသ့ၣ်လီၤ. ဒီးတကးဘၣ်ပှၤမ့ၢ်ဟ့ၣ်လီၤနၤ တၢ်ဘိၣ်, ပှၤမ့ၢ်ဟ့ၣ်လီၤနၤတၢ်မၤစၢၤတခါခါ, မ့ၢ်တဲဝဲဒၣ် ဟ့ၣ်န့ၢ်ယၤပှၤန့ၣ်ပှၤန့ၣ်မး, ဘီန့ၣ်န့ၣ် ယဲယဟးဟ့ၣ်န့ၣ် ပျီၣ်ပသ့ၣ်, လီၤဂာ်ထဲယဟ့ၣ်လီၤ အနီၢ်ကီၢ်တမ့ၢ်ယဟ့ၣ်, ပျီၣ်ဘၣ်ယၤမုာ်ဘၣ်ယၤဒိၣ်မးဘၣ်နီၤ. အဃိသတးန့ၣ် ခရံာ်ဖိဟံၣ်ဖိဃီဖိ ကဘၣ်မ့ၢ်ပှၤလၢအသးခုဟ့ၣ်မၤစၢၤတၢ်, ကဘၣ်မ့ၢ်ပှၤလၢအသးခုဟ့ၣ်နီၤတၢ်န့ၣ်လီၤ. ဒီးတၢ်အကတၢၢ်ဖိတဘီန့ၣ် ခရံာ်ဖိအတၢ်မ့ၢ်တၢ်လၢအမ့ၢ်ဝဲဒၣ် ပကဘၣ်မ့ၢ်ပှၤလၢအသးခုမၤယွၤအတၢ်, ပကဘၣ်မ့ၢ်ပှၤလၢအသးခုမၤယွၤအတၢ်လီၤ. လၢဟီၣ်ခိၣ်အံၤန့ၣ် တၢ်မၤအိၣ်ဝဲဒၣ်ခံမံၤလီၤ. လၢအမ့ၢ်ဝဲဒၣ် တၢ်မၤယွၤအတၢ်မၤ ဒီးမၤမိၣ်အတၢ်မၤန့ၣ်လီၤ. လိၣ်ဒၣ်လၢပကဘၣ်ဃုထၢအီၤန့ၣ်လီၤ. လံာ်မးသဲ 6:24 ဖဲန့ၣ်ပာ်ဖျါထီၣ်ဝဲဒၣ်ပှၤလၢ ကစၢ်ခံဂၤအတၢ်မၤဘၣ်နီၤ, လၢအမ့ၢ်ယွၤအတၢ်မၤဒီးမၤမိၣ်အတၢ်မၤန့ၣ်လီၤ. တၢ်ကတိၤလၢအမ့ၢ်ဝဲဒၣ်မၤမိၣ်န့ၣ် မ့ၢ်ဝဲဒၣ် Aramaic အကျိာ်, အခီပညီန့ၣ်မ့ၢ်ဝဲဒၣ် တၢ်ထူးတၢ်တီၤ ဘၣ်ထွဲဒီးဟီၣ်ခိၣ်တကပၤဘၣ်နီၤ, မၤမိၣ်အတၢ်မၤ, ဒီးတၢ်မၤကစၢ်ယွၤအတၢ်မၤအီၤန့ၣ် ဒ်လၢမုၢ်မဆါတနံၤညါအံၤနီၤ, တၢ်လၢတၢ်မၤကစၢ်ယွၤအတၢ်မၤန့ၣ်နီၤ, တမ့ၢ်ထဲလၢ ပဖျိလံာ်စီဆှံကၠိမး ပဘၣ်မၤကစၢ်ယွၤအတၢ်မၤဘၣ်, တမ့ၢ်ထဲလၢ တၢ်မၢဖိသ့ၣ်တဖၣ်မးဘၣ်, မ့မ့ၢ်တခီန့ၣ်နီၤ, ပဝဲကိးဂၤဒဲးလၢအမ့ၢ်ပှၤစူၢ်က့ၤနာ်က့ၤတၢ်ကိးဂၤဒဲး, ဒီးပှၤပတီၢ်မုၢ်, ပှၤမုၢ်ဆ့ၣ်မုၢ်ဂီၤသ့ၣ်တဖၣ်, ပမၤကစၢ်ယွၤအတၢ်မၤသ့ဝဲဒၣ်ကိးဂၤဒဲးန့ၣ်လီၤ. အဃိသတးန့ၣ်ဒီး လၢတၢ်မၤကစၢ်ယွၤ, တၢ်သးခုမၤကစၢ်ယွၤအတၢ်မၤန့ၣ်နီၤ, လၢလံာ်စီဆှံအပူၤန့ၣ် ပာ်ဖျါထီၣ်ဝဲဒၣ်ပှၤအိၣ်အါဂၤလၢသးခုမၤကစၢ်ယွၤအတၢ်မၤနီၤ, ဘၣ်ဆၣ်သနာ်က့ဒီး ပသးအိၣ်ဟံးန့ၢ်ဒၣ်တၢ်မၤလိဖိ, တၢ်မၤလိလၢပှၤခံဂၤန့ၣ်လီၤ. ပှၤတၢတဂၤလၢ သးအိၣ်မၤကစၢ်ယွၤအတၢ်မၤန့ၣ် မ့ၢ်ဝဲဒၣ် ပှၤၡူန့ၣ်မုၣ်န့ၣ်လီၤ. ၡူန့ၣ်မုၣ်ဒီးအဟံၣ်ဖိဃီဖိန့ၣ်လီၤ. ပမ့ၢ်ဖးဖဲလံာ်ခံစီၤပၤအဆၢဒိၣ် 4 အပူၤန့ၣ်နီၤ, ပမ့ၢ်တဲဒ်သိးတၢ်တဲဖိန့ၣ် လၢကစၢ်ခရံာ် ဝံအလံၤၡါဘၣ်နီၤ, အဝဲမ့ၢ်ပှၤလၢမၤကစၢ်ယွၤအတၢ်မၤ, ဒီးဖဲလၢအဝဲလဲၤထီၣ်က့ၤလီၤဝဲဒၣ်န့ၣ်နီၤ, အဝဲလဲၤဘၣ်ဝဲ, လဲၤဝဲလၢၡူန့ၣ်ဖဲန့ၣ်ဒီး အဝဲလဲၤကျဲဝဲန့ၣ် ဘၣ်ဝဲဒၣ်လၢ ၡူၣ်နံၤမုၣ်တဂၤအံၤဘၣ်နီၤ, ၡူၣ်နံၤမုၣ်တဂၤအံၤန့ၣ် မ့ၢ်ပိာ်မုၣ်တဂၤလၢအကဲဒိၣ်နီၤ, တုၤပတဲလၢအကဲဒိၣ်န့ၣ် တၢ်လၢတၢ်ပှဲၤဒီးအီၤလီၤ. အဝဲသ့ၣ်အိၣ်ဒီးမူအခံဂၤ, ဒီးအဝဲလဲၤဘၣ်ဝဲဒၣ်လၢဟံၣ်အဝဲန့ၣ်ဘၣ်နီၤ. ဖဲအဝဲမ့ၢ်လဲၤတုၤလၢၡူၣ်နံၤမုၣ်အဟံၣ်ဝဲန့ၣ် တဘျီလၢ်လၢ်န့ၣ် ၡူၣ်နံၤမုၣ်န့ၣ် သူၣ်အိၣ်သးအိၣ်အီၤဒီးကိးဒုအီၣ်ဒုအီတၢ်, ကိးဒုအီထံချီနီၤ, ဒုအီၣ်ဒုအီတၢ်ထီဘိတဘိယူၢ်ဃီန့ၣ်လီၤ. ဒီးဖဲန့ၣ်ယံာ်ထီၣ်ယံာ်ထီၣ်ဒီး ၡူၣ်နံၤမုၣ်အဝဲန့ၣ်န့ၣ်နီၤ အဝဲဒၣ်တၢ်ဆိကမိၣ်ဟဲနုာ်လီၤလၢအသးပူၤ, ဒီးအဝဲဒၣ်ဘၣ်တနံၤန့ၣ်နီၤ အဝဲက့ၤတၢၣ်ပီၣ်လိာ်အသးဒီးအဝၤ, ဒီးအဝဲတၢၣ်ပီၣ်တၢၣ်ပီတၢ် ဒီးအဝဲတဲဝဲဒၣ်လၢ အဝဲကွၢ်ဝဲဒၣ် ဝံအလံၤၡါဘၣ်ဒီး အဝဲတဲဝဲဒၣ်အဝၤဘၣ်နီၤ, ပှၤတဂၤအံၤန့ၣ် မ့ၢ်ယွၤအပှၤစီဆှံလီၤနီၤ. အဃိသတးန့ၣ် အဝဲဒၣ်ဟဲလၢကျဲဖဲအံၤ ဟဲဘၣ်ကျဲလၢပဟံၣ်န့ၣ် ထီဘိတဘိယူၢ်ဃီလီၤ. အဃိသတးန့ၣ်နီၤ ပကဘှီန့ၢ်အီၤဒၢးဖိလီၤဆီတဒၢး, ဒီးပကမၤန့ၢ်အီၤ ပကပာ်န့ၢ်အီၤတၢ်န့ၣ်မ့ၢ် တၢ်အီၣ်တၢ်အီဝံၤဒီး ပကပာ်န့ၢ်အီၤစပွဲအလီၢ်ဆ့ၣ်နီၤသ့ၣ်တဖၣ် တၢ်မံအလီၢ်သ့ၣ်တဖၣ် တၢ်ခဲလၢာ်ဘၣ်နီၤ ပကပာ်န့ၢ်အီၤဂ့ၤဂ့ၤဘၣ်ဘၣ် ဒ်သိးအဝဲမ့ၢ်ဟဲတဘျီဘၣ်တဘျီန့ၣ် ကဟဲနုာ်အိၣ်ဘှံးအိၣ်သါဝဲ ဒီးကဟဲမံဝဲအဂီၢ်ဘၣ်နီၤ. ဖဲန့ၣ်ဒ်အဝဲတၢၣ်ပီၣ်တၢၣ်ပီဝဲအသိးဒီး အဝၤစ့ၢ်ကီးအၢၣ်လီၤအီၤလီၤနီၤ, အၢၣ်လီၤအီၤဒီးအဝဲမၤဝဲဒၣ်န့ၣ်လီၤနီၤ. ဒီးဘၣ်တနံၤန့ၣ်နီၤ ဖဲလၢဝံအဝဲအံၤန့ၣ် မံလီၤဝဲဒၣ်အဆၢကတီၢ်န့ၣ်နီၤ အဝဲတဲဝဲဒၣ်အခ့အပှၤလၢအမ့ၢ်ဝဲဒၣ်စီၤက့ၤဃစံနီၤ, တဲဝဲဒၣ်ဒီး နသးလဲၤစါကွၢ်လၢ ၡူၣ်နံၤမုၣ်အအိၣ်ဘၣ်နီၤ, နလဲၤစါကွၢ်လၢပိာ်မုၣ်ဝဲန့ၣ်အိၣ်ဒီးသံကွၢ်အီၤမ့ၢ် တၢ်မနုၤလိၣ်ဒီးနၤလဲၣ်ဘၣ်နီၤ, တဲဘၣ်သးဘၣ်နီၤ, သုမၤဂ့ၤဘၣ်သးအဃိသတးန့ၣ် သးအဲၣ်ဒိးဟ့ၣ်ဆၢက့ၤဘၣ်နီၤ. ဒီးဖဲန့ၣ်န့ၣ် အပျဲၢ်အခ့အပှၤန့ၣ်လဲၤဝဲဒီးသံကွၢ်ဝဲဒၣ်, ဘၣ်ဆၣ်သနာ်က့ဒီး ၡူၣ်နံၤမုၣ်န့ၣ်တဲအီၤလၢ တၢ်မနုၤမးတလိၣ်ဒီးယၤဘၣ်ဒီး အဝဲဒၣ်သူၣ်မံသးမုာ်ဝဲဒၣ်လၢအတူၢ်လိာ်ဘၣ်ဝဲဒၣ် ဝံအလံၤၡါ လၢပှၤမၤကစၢ်ယွၤအတၢ်မၤတဂၤအံၤဒီးသးခုဝဲဒၣ်လီၤ. ဘၣ်ဆၣ်သနာ်က့ဒီး စီၤက့ၤဃစံန့ၣ် အဝဲက့ၤတဲဘၣ်ဝဲဒၣ် ဝံအလံၤၡါန့ၣ်တဲဝဲဒၣ်ဒီး အဝဲဒုး အဖိတအိၣ်ဘၣ်ဘၣ်နီၤ, အဝဲဒုးတၢ်လၢတၢ်ပှဲၤဒီးအီၤ, ဘၣ်ဆၣ်သနာ်က့ဒီးအဖိဒုးတအိၣ်ဘၣ် အဖိဒုးတအိၣ်ဘၣ်, မ့ၢ်လၢအဝဲဒၣ် အသးပှၢ်အံၤဘၣ်နီၤ, ဖိဒုးတအိၣ်ဘၣ်နီၤ. ဒီးဖဲန့ၣ်န့ၣ် ဝံကိးအီၤဒီး ဝံန့ၣ်တဲအီၤနီၤ, တုၤလၢအဆၢကတီၢ်ဖဲတၢ်မူအကတီၢ်န့ၣ် နကဒိးန့ၢ်ဘၣ် နဖိခွါတဂၤန့ၣ်လီၤ. ဒီးဒ်အဝဲတဲဝဲဒၣ်အသိးဘၣ်နီၤ, တုၤလၢအဆၢကတီၢ်န့ၣ် ၡူၣ်နံၤမုၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် အဖိခွါတဂၤအနီၢ်ကီၢ်န့ၣ်လီၤ. ပမၤလိန့ၢ်တၢ်လၢ ၡူၣ်နံၤမုၣ်တဂၤအံၤအအိၣ်ဒ်လဲၣ်န့ၣ် အဝဲမ့ၢ်ပှၤတဂၤလၢ အိၣ်ဒီးတၢ်သူၣ်အိၣ်သးအိၣ် တၢ်အဲၣ်တၢ်သးကညီၤ, တၢ်သူၣ်အိၣ်သးအိၣ် တၢ်အဲၣ်တၢ်သးကညီၤ လၢအဝဲဒၣ်အပူၤဘၣ်နီၤ. ရိမ့ၤအဆၢဒိၣ် 5 အဆၢဖိ 5 န့ၣ်, ဒီးတၢ်မုၢ်လၢ်န့ၣ် တမၤမဲာ်ဆှးဘၣ်တၢ်ဘၣ်. အဂ့ၢ်ဒ်အံၤ, သးစီဆှံလၢတၢ်ဟ့ၣ်လီၤအီၤလၢပှၤန့ၣ် ဂၢ်လီၤယွၤအတၢ်အဲၣ်တၢ်ကွံလၢပသးကံၢ်ပူၤန့ၣ်လီၤ. ပကထံၣ်ဘၣ်လၢၡူၣ်နံၤမုၣ်န့ၣ် အဝဲမၤတၢ်သးခုကစီၣ်အတၢ်မၤ ခီဖျိကဲထီၣ်တၢ်မၤစၢၤ, ကဲထီၣ်ပှၤမၤစၢၤတၢ်ဖိအဂ့ၤကတၢၢ်တဂၤလၢဝံအလံၤၡါအဂီၢ်, ဒီးအဝဲကတဲာ်ကတီၤန့ၢ်ဝဲ ဝံတဂၤအံၤအတၢ်လၢလၢပှဲၤပှဲၤ တၢ်အီၣ်တၢ်အီ တၢ်အိၣ်တၢ်ဆိး တၢ်မံတၢ်ဂဲၤခဲလၢာ်န့ၣ် အဝဲသုးကျဲၤန့ၢ်ဝဲဒၣ် ခီဖျိလၢတၢ်အဲၣ်တၢ်သူၣ်အိၣ်သးအိၣ်တမံၤအဃိန့ၣ် ကစၢ်ယွၤဟ့ၣ်လီၤအီၤလၢဖိခွါဖိတဂၤလၢအတဃ့ဝဲဒၣ်လဲာ်ဘၣ်, ကစၢ်ယွၤကတဲာ်ကတီၤန့ၢ်အီၤနီၤ. ဒီးတၢ်အဂၤတမံၤလၢပမၤန့ၢ်လၢ ၡူၣ်နံၤမုၣ်န့ၣ် အဝဲဒၣ်မ့ၢ်ပှၤလၢအိၣ်ဒီးတၢ်သူၣ်မံသးမံလီၤ. အဝဲအိၣ်ဒီးတၢ်သူၣ်မံသးမံခီဖျိလၢ အဝဲမၤဂ့ၤဘၣ်ဝဲဒၣ် ဝံအလံၤၡါ ပှၤမၤတၢ်သးခုကစီၣ်တဂၤအံၤအဃိသတးန့ၣ် အဝဲသးမံသးမုာ်ဝဲဒၣ်လီၤ. သူၣ်မံသးမုာ်ဝဲဒၣ်နီၤ. အဝဲဒၣ်တတဲအါတတဲဂီၢ်တၢ်မနုၤမးဘၣ်နီၤ. မးသဲ 10:41 ပှၤလၢအတူၢ်လိာ်ဝံတဂၤ လၢဝံအမံၤအဃိန့ၣ် ကန့ၢ်ဘၣ်ဝံအဘျုး, ဒီးပှၤလၢအတူၢ်လိာ်ပှၤအတီအလိၤလၢပှၤအတီအလိၤအမံၤအဃိန့ၣ် ကန့ၢ်ဘၣ်ပှၤအတီအလိၤအဘျုးန့ၣ်လီၤ. ဒီးအဂၤတခါန့ၣ် ပကထံၣ်ဘၣ်လၢ ၡူၣ်နံၤမုၣ်ဝဲန့ၣ်နီၤ ဒီမါဝၤခံဂၤန့ၣ် အဝဲသ့ၣ်အိၣ်ဒီးတၢ်နၢ်ပၢၢ်လိာ်သး, တၢ်နၢ်ပၢၢ်လိာ်သး အိၣ်ဒီးတၢ်သးလၢအလီၤပလိာ်သးလၢအအဲၣ် တၢ်သးခုကစီၣ်အတၢ်ဖံးတၢ်မၤအသးန့ၣ် အိၣ်ဝဲဒၣ်လၢအပူၤခံဂၤစလၢာ်. ဘၣ်သ့ၣ်သ့ၣ်မ့ၢ်တအိၣ်လၢအဝဲအပူၤန့ၣ် နကက့ၤတၢၣ်ပီၣ်တၢၣ်ပီတၢ်ဒီးနဝၤလၢနကဘှီန့ၢ်ဝံအဟံၣ် အဝဲအံၤန့ၣ်နီၤ နဆိကမိၣ်နသးမ့ၢ်တဒ်သိးန့ၣ် နကဘှီဧါ, တဘှီဘၣ်နီၤ. တဂၤန့ၣ်တဲဝဲ နသးမၤမနုၤ နကဘှီမၤမနုၤ ကဟဲအိၣ်ဒၣ်ဝဲဒ်အံၤလီၤ ဘၣ်နီၤ. ဘၣ်ဆၣ်သး အတၢ်သးလီၤပလိာ်လိာ်သး ခံဂၤလၢာ်အတၢ်နၢ်ပၢၢ်လိာ်သး ခံဂၤလၢာ်သးလၢအဲၣ်တၢ်သးခုကစီၣ်အသးန့ၣ် အိၣ်လၢအပူၤအဃိသတးန့ၣ်ဒီး အဝဲဒၣ် တၢ်ဖံးတၢ်မၤတမံၤအံၤန့ၣ် ကဲထီၣ်ဝဲဒၣ်လၢအဝဲသ့ၣ်အဂီၢ်, ဒီးအိၣ်ဒီးသးလၢအဲၣ်တူၢ်တံၢ် တူၢ်တမှံၤန့ၣ် အိၣ်ဝဲဒၣ်လၢအပူၤန့ၣ်လီၤ. ပမ့ၢ်တဲလၢဖုၣ်န့ၣ် အိၣ်ဒီးသးလၢအဲၣ်တၢ်သးခုကစီၣ်တၢ်မၤ, ဒီးဝဲဒၣ်မၤတၢ်အဂ့ၤကတၢၢ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးပှၤခံဂၤတဂၤလၢ အိၣ်ဒီးသးလၢ သးခုမၤကစၢ်ယွၤအတၢ်မၤ လၢဖျါဝဲဒၣ်ဖဲလံာ်မၤတၢ်အဆၢဒိၣ် 16 ဒီး 13 ဆူညါန့ၣ် မ့ၢ်ဝဲဒၣ် နီၢ်လူဒံ, ပိာ်မုၣ်နီၢ်လူဒံန့ၣ်လီၤ. နီၢ်လူဒံန့ၣ် အဝဲမ့ၢ်ပိာ်မုၣ်တဂၤ, မ့ၢ်ပိာ်မုၣ်တဂၤလၢအမ့ၢ်ပှၤမၤဆါ, မၤလဲမၤဆါတၢ်မ့ၢ်နီၤ, မၤဝဲတၢ်ဆါတၢ်ပှ့ၤသ့ၣ်တဖၣ်, ဒီးအိၣ်ဝဲဒၣ်လၢဝ့ၢ်သူၣ်အတံရၣ်အဖိနီၤ, ဒီးအဝဲအဟံၣ်န့ၣ် တၢ်တဲဝဲဒၣ်လၢအိၣ်ဒၣ်လၢထံနံၤ, ဒီးအဟံၣ်န့ၣ် ဆံးဆံးဖိလီၤ, တမ့ၢ်ဟံၣ်ဖးဒိၣ်အီၤဘၣ်နီၤ, ဒီးဖဲအဝဲတၢ်လၢအမၤဝဲသ့န့ၣ် အဝဲမၤဝဲအဂ့ၤကတၢၢ်, အဝဲအတၢ်မၤအါလၢတၢ်ဆါတၢ်ပှ့ၤလီၤ. ဘၣ်ဆၣ်သနာ်က့ဒီး တၢ်တဲဝဲဒၣ်လၢကစၢ်ယွၤအဂီၢ်န့ၣ် အဝဲပာ်ဝဲတၢ်ဆၢကတီၢ်သံသးလၢကစၢ်ယွၤအဂီၢ်, ဒီးထီဘိလၢယွၤအဂီၢ်န့ၣ် အဝဲဟံးန့ၢ်တၢ်ဆၢကတီၢ်ဒီး ဘါထုကဖၣ် ရ့ဒီးကစၢ်ယွၤ, မ့ၢ်ပှၤလၢအဃုကစၢ်ယွၤ, မ့ၢ်ခရံာ်ဖိ ပိာ်မုၣ်လၢအဂ့ၤတဂၤနီၤ, လၢတၢ်တူၢ်လိာ်ဝဲဒၣ်သမှံ, ဒီးမ့ၢ်ပိာ်မုၣ်လၢအပာ်စီဆှံစ့ၢ်ကီးအသးနီၤ. အဝဲအဟံၣ်မ့ၢ်စံးသနာ်က့န့ၣ် အဟံၣ်န့ၣ် မ့ၢ်ဝဲဒၣ် တၢ်သးခုကစီၣ်အလီၢ်လၢစီၤပီလူး ဟဲအိၣ်ဝဲဒၣ်ဖဲန့ၣ် ဒီးစံၣ်တဲၤတဲလီၤ ယွၤကလုၢ်ကထါလၢအဝဲဒၣ်အဟံၣ်န့ၣ်လီၤ. အဝဲအဟံၣ်မ့ၢ်အိၣ်ဝဲဒၣ်လၢ မ့ၢ်ဟံၣ်လၢအဘၣ်ဆိၣ်ဂ့ၤဒီး အဟံၣ်ဖိခဲလၢာ်နီၤ ဒိးစူၢ်ဒိးဘျၢက့ၤသးလၢထံနီၤ ကဲထီၣ်က့ၤပှၤစူၢ်က့ၤနာ်က့ၤတၢ်နီၤ. ပမ့ၢ်ကွၢ်နီၢ်လူဒံအတၢ်အိၣ်သးနီၤ လၢဟီၣ်ခိၣ်တကပၤန့ၣ်နီၤ အဝဲမ့ၢ်ပှၤလၢ အဆါတၢ်ပှ့ၤတၢ်လီၤ. တၢ်လၢနဆါတၢ်ပှ့ၤတၢ်န့ၣ် နအိၣ်ဘှံးတချုးဘၣ်. တဘၣ်တဲလၢ နဘါယွၤတဂ့ၤ နအီၣ်မ့ၤဒီးမၤ ဘၣ်သ့ၣ်သ့ၣ်ကတချုးဘၣ်. နတၢ်မၤအါဒိၣ်မး ဘၣ်မနုၤအဃိသတးလဲၣ်န့ၣ် ယဲနာ်က့ယဆါအီၣ်ဘူတၢ်လီၤ. ယဆါအီၣ်ဘူတၢ်န့ၣ် တမ့ၢ်တၢ်ဆါဖးဒိၣ်ဘၣ်နီၤ. အိၣ်လီၤပှၤဆါအီၣ်ဒိၣ်လီၤ န့ၣ် စးလၢဆံခွံဖိတၢ်ဖိဒ်န့ၣ်စ့ၢ်လီၤနီၤ. ယဆါအီၣ်ဘူတၢ်န့ၣ် နဘၣ်မၤတၢ် နကဘၣ်လဲၤပှ့ၤနတၢ်ဖိတၢ်လံၤ ဝံၤဒီးမုၢ်ဝါထီၣ်န့ၣ် နဘၣ်ဂဲၤဆၢထၢၣ်ဂီၤဒီး နဘၣ်ပာ်လီၤ အဘီဒု နဘၣ်ကတဲာ်ကတီၤ နဘၣ်ဆါတၢ်ဘီ နဘၣ်အိၣ် နတၢ်တခါန့ၣ် တၢ်မၤအါတဘၣ် နဘါယွၤတချုးဘၣ်. နမ့ၢ်မၤနီၢ်ကီၢ်တၢ်မၤဝဲန့ၣ် နဘါယွၤတချုးဘၣ်. ဝံၤဒီး ပကထံၣ်ဘၣ်လၢအဖဲအံၤန့ၣ် နီၢ်လူဒံနာ်က့န့ၣ် အဝဲမ့ၢ်ပှၤကူၣ်ကူမၤကၤလဲတၢ်ဆါတၢ်တဂၤလီၤ. ဘၣ်ဆၣ်သနာ်က့ဒီး အဝဲဟ့ၣ်တၢ်ဆၢကတီၢ်လၢတၢ်ဘူၣ်တၢ်ဘါတကပၤန့ၣ် ပမ့ၢ်ကွၢ်န့ၣ် ဟ့ၣ်ဝဲတချုးဘၣ်. ဘၣ်ဆၣ်သနာ်က့ဒီး ပှၤကွဲးတၢ်တဂၤန့ၣ် ပာ်ဖျါဝဲဒၣ်လၢ နီၢ်လူဒံအတၢ်မၤကအါဒၣ်ထဲလၢအတၢ်ကူၣ်တၢ်ကၤ, ဘၣ်ဆၣ်သနာ်က့ဒီး အဝဲပာ်တၢ်ဆၢကတီၢ်လီၤဆီလၢကစၢ်ယွၤအဂီၢ် ကိးမုၢ်နံၤဒဲးန့ၣ် အဝဲလဲၤဝဲလၢထံကျိနံၤကပၤဒီး ဘါထုကဖၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်နီၢ်လူဒံအတၢ်မၤ တၢ်ကစၢ်ယွၤအတၢ်မၤမ့ၢ်နီၤ. နီၢ်လူဒံအဝဲမ့ၢ်ပှၤလၢအဃုကစၢ်ယွၤ, ဒီးလၢညါဒုးအဝဲမ့တမ့ၢ်ပှၤလၢခရံာ်ဖိဘၣ်ဆၣ်သနာ်က့ဒီး အသးလၢအသးဆၢန့ၢ်ဝဲဒၣ်ကစၢ်ယွၤမ့ၢ် မုၢ်လၢ်တၢ်လၢကစၢ်ယွၤ, ဒီးစးထီၣ်ဖဲလၢအဝဲသ့ၣ်ညါခရံာ် ဒီးလၢအမ့ၢ်တၢ်မ့ၢ်တၢ်တီန့ၣ် အဝဲဃုဝဲဒၣ်ကစၢ်ခရံာ်ဒီးလီၤတံၢ်လီၤဆဲးဒီး အတၢ်အိၣ်မူန့ၣ် ဟ့ၣ်လီၤဝဲဒၣ်လၢခရံာ်အဂီၢ်မ့ၢ်နီၤ. ဒီးတကးဘၣ် အဝဲမ့ၢ်ပှၤပိာ်မုၣ်လၢ ခရံာ်ဖိပိာ်မုၣ်လၢအဂ့ၤတဂၤမ့ၢ်နီၤ. ဒီးအဝဲမ့ၢ်စ့ၢ်ကီး ပိာ်မုၣ်တဂၤလၢအဲၣ်တူၢ်တံၢ်တူၢ်တမှံနီၤ. အဝဲအတၢ်အိၣ်မူဆီတလဲက့ၤဆူပှၤခရံာ်ဖိတံၢ်နီၢ်တဂၤန့ၣ် အဝဲသူၣ်ဆူၣ်သးဂဲၤဒိၣ်မး, ဒီးဆီၣ်ထွဲဝဲဒၣ် စီၤပီလူးလၢတၢ်သးခုကစီၣ်တၢ်ဖံးတၢ်မၤ လၢဟဲအိၣ်ကဒုလၢအဟံၣ်အပူၤ ဒီးစံၣ်တဲၤတဲလီၤယွၤအကလုၢ်ကထါ, ဒီးဖဲအဝဲတူၢ်လိာ်ခရံာ်ဝံၤန့ၣ် ပကထံၣ်ဘၣ်လၢမၤတၢ်သးခုကစီၣ် လၢကစၢ်ခရံာ်မၤတ့ၢ်ခီဖျိတၢ်အဲၣ်ပှၤလၢဃၢၤန့ၣ်လီၤ. ဒီးနီၢ်လူဒံအတၢ်အိၣ်မူ တၢတပတီၢ်န့ၣ် အဝဲနီၢ်ကစၢ်ဒၣ်ဝဲသ့ၣ်ညါခရံာ်, တဘျီဃီန့ၣ် အဝဲတဲတၢ်သးခုကစီၣ်လၢအပှၤတဖၣ်လၢကတူၢ်လိာ်က့ၤခရံာ်, ဒီးခရံာ်အတၢ်အဲၣ်န့ၣ် ဖျါလၢအပူၤ လၢတၢ်အဲၣ်တမှံၤတပျီၤ, အဝဲသးခုလၢတူၢ်လိာ်ဘၣ်ဝဲဒၣ်ယွၤအခ့အပှၤစီၤပီလူး စံးဘျုးဝဲဒၣ်နီၢ်လူဒံလၢ စီၤပီလူးစံးဘျုးဝဲဒၣ်နီၢ်လူဒံလၢအတၢ်အဲၣ်ဘၣ်ယွၤအခ့အပှၤတဖၣ်ဒီးအတၢ်အဲၣ်ဘၣ်ယွၤတၢ်သးခုကစီၣ် အတၢ်ဖံးတၢ်မၤစ့ၢ်ကီးန့ၣ်လီၤ. နီၢ်လူဒံအဝဲအိးထီၣ်အသး ဒီးအဟံၣ်အပဲတြီထီဘိလၢ ကစၢ်ယွၤအဖိအလံၤတဖၣ်အဂီၢ်, နီၢ်လူဒံအဟံၣ်န့ၣ် မ့ၢ်ဟံၣ်တဖျၢၣ်လၢအကဲထီၣ် ပှၤခရံာ်ဖိအါဂၤအတၢ်ပာ်ဖှိၣ်အသးအလီၢ်ခၢၣ်သးန့ၣ်လီၤ. ရိမ့ၤ 12:11 န့ၣ် စီၤပီလူးစံးဝဲလၢတၢ်မၤသပှၢ်ပှၢ်န့ၣ် သုတဝံသးကၢၣ်တဂ့ၤ, လၢသူၣ်လၢသးအဂ့ၢ်န့ၣ် ဂဲၤလိာ်သုသးတက့ၢ်, လၢကစၢ်အဂ့ၢ်န့ၣ် မၤတၢ်တက့ၢ်. လၢတၢ်မၤသပှၢ်ပှၢ်န့ၣ် နီၢ်လူဒံတဝံတၢ်သးကၢၣ်ဘၣ်, လၢသူၣ်လၢသးန့ၣ် နီၢ်လူဒံဂဲၤလိာ်ဝဲဒၣ်သပှၢ်ပှၢ်လီၤ. လၢကစၢ်အဂီၢ်န့ၣ် နီၢ်လူဒံမၤအတၢ်န့ၣ်လီၤ. နီၢ်လူဒံမၤတၢ်အဂ့ၤကတၢၢ်လၢကစၢ်ယွၤအဂီၢ်, ဆီၣ်ထွဲပှၤမၤတၢ်သးခုကစီၣ် လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, ဒီးဆီၣ်ထွဲပှၤမၤတၢ်သးခုကစီၣ်ဒ်အမ့ၢ်စီၤပီလူးစီၤစံလၤလၢတၢ်သးခုကစီၣ်အတၢ်ဖံးတၢ်မၤ, အဝဲမၤဝဲဒၣ်အဂ့ၤကတၢၢ်န့ၣ်လီၤ. ဒီးပှၤကူၣ်ဘၣ်ကူၣ်သ့သရၣ်ဖးဒိၣ်တဂၤန့ၣ် အဝဲစံးဝဲဒၣ်လၢ နီၢ်လူဒံမ့မ့ၢ်ပှၤဆါတၢ်ပှ့ၤတၢ်တဂၤဘၣ်ဆၣ်, မၤတၢ်ခဲလၢာ်လၢတၢ်မၤလၤကပီၤကစၢ်ယွၤအဂီၢ်လီၤ. မၤတၢ်ခဲလၢာ်လၢတၢ်မၤလၤကပီၤကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်က့ၤ ပှၤခံဂၤအံၤ မ့ၢ်ပှၤလၢအသးခုမၤကစၢ်ယွၤအတၢ်မၤ, မ့ၢ်ပှၤလၢအအိၣ်ဒီးသးလၢအဲၣ်တူၢ်တံၢ်တူၢ်တမှံၤ, သးလၢအဲၣ်မၤတၢ်သးခုကစီၣ်အတၢ်မၤ, အဝဲအံၤမ့ၢ်ဟံၣ်ဖိဃီဖိလၢပကြၢးကဲထီၣ်ဒိကွၢ်လိလၢပဝဲနၤယၤသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ပမ့ၢ်တဲအီၤန့ၣ် ကအိၣ်ဒ်သိးတၢ်တဲဖိလီၤ. ဘၣ်ဆၣ်သနာ်က့ဒီး ပမ့ၢ်လူၤပိာ်ထွဲအီၤန့ၣ် တမ့ၢ်လၢပမၤကတုၤထီၣ်ဘးထဲသိးဒီးအဝဲဒၣ်န့ၣ်ဘၣ်နီၣ်. မ့ၢ်ပှၤလၢအဲၣ်တၢ်သးခုကစီၣ်တၢ်မၤ, မ့ၢ်ပှၤလၢအဲၣ်တူၢ်တံၢ်တူၢ်တမှံၤ, မ့ၢ်ပှၤလၢအသူၣ်အိၣ်သးအိၣ်တၢ် မၤတၢ်အဂ့ၤကတၢၢ်န့ၣ်လီၤ. ဒီးတၢ်လၢယအဲၣ်ဒိးတဲန့ၣ်နီၣ် တၢ်လၢပဝဲနၤယၤသ့ၣ်တဖၣ်ကိးဂၤဒဲးန့ၣ် ပကတူၢ်လိာ်တဘူ ပကတူၢ်လိာ်ဘူးတမှံၤတပျီၤသ့ၣ်တဖၣ်မ့ၢ်နီၣ်. တနီၤနီၤ ပဝဲဒၣ်ခရံာ်ဖိလံာ်ပျဲၢ်ဘီၣ် ပဝဲဒၣ်ပှၤတနီၤနီၤမ့ၢ်နီၣ် ပကတူၢ်လိာ်ဝဲဒၣ်တမှံၤတပျီၤအဂီၢ်န့ၣ် တဘျီဘျီန့ၣ် တၢ်ကီတၢ်ခဲန့ၣ်ကအိၣ်ဒီးပှၤဘၣ်သ့ၣ်သ့ၣ်ကအိၣ်ဝဲဒၣ်ဒီးပှၤ ခီဖျိလၢတၢ်ဂ့ၢ်အါမံၤအဃိ ပှၤတနီၤနီၤန့ၣ် တူၢ်လိာ်တမှံၤတမုာ်ဘၣ်. တမှံၤတပျီၤမ့ၢ်ဟဲ မ့ၢ်အါဘီဒ်န့ၣ် တၢ်ကၢၣ်ထီၣ်အသးမ့ၢ်နီၣ်. ဘၣ်မနုၤအဃိသတးဆိ နဘၣ်ဖီဒုးအီၣ်တ့ဒုးအီၣ်တၢ်န့ၣ် တနီၤနီၤတၢ်ကၢၣ်အသး ဒ်န့ၣ်စ့ၢ်မ့ၢ် ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢပဝဲ ပှၤကလုာ်ပှၤကညီသ့ၣ်တဖၣ်မ့ၢ်နီၣ် အါတက့ၢ် ပတၢ်သးဝံၣ်ဖိန့ၣ်အိၣ်လၢ ပမ့ၢ်ပှၤလၢအဲၣ်တူၢ်တံၢ်တူၢ်တမှံၤ တၢ်သ့ၣ်တဖၣ်န့ၣ်န့ၣ်အိၣ်ဝဲဒၣ်. ဘၣ်ဆၣ်သနာ်က့ဒီး တဘျီဘျီန့ၣ် ပအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢတၢ်ဖံးတၢ်မၤတမံၤအံၤအဖီခိၣ်မ့ၢ်နီၣ် အဝဲမ့ၢ်တၢ်သးခုကစီၣ်အတၢ်မၤတခါမ့ၢ်နီၣ် မ့ၢ်ပဒီးတၢ်ဂံၢ်စၢ်ဘါစၢ် ယသ့ၣ်နီၣ်ထီၣ်က့ၤ တဘျီလၢအပူၤကွံာ်မ့ၢ်နီၣ် ယအဲၣ်ဒိးတဲနံၤဆၢသုတၢ် အန့ၣ်န့ၣ် တၢ်အဒိ တၢ်အဒိဒ်တမ့ၢ်တၢ်အနီၢ်ကီၢ်လီၤ. လၢအပူၤကွံာ်န့ၣ် ဖဲလၢ ယဖိမုၣ်အဒိၣ်အဆံးဒံးအဆၢကတီၢ်မ့ၢ်နီၣ် ပနီၢ်ဒီမါဝၤခံဂၤ တၢ်လၢယဲယဟံၣ်ဖိဃီဖိန့ၣ် အန့ၣ် တလိၣ်ပှၤကွၢ်လိဘၣ်, တကဲထီၣ်ဒိကွၢ်လိဘၣ်မ့ၢ်နီၣ်. ပဝဲပဒီမါဝၤခံဂၤန့ၣ် ပတၢ်ပာ်သူၣ်ပာ်သးန့ၣ် တသ့လီၤပလိာ်လိာ်အသးဘၣ်. ပမ့ၢ်ထံၣ်လၢအဂ့ၤလီၤ အန့ၣ်တဂၤန့ၣ် ထံၣ်ဝဲလၢအတဂ့ၤဘၣ် ဒ်န့ၣ်စ့ၢ်မ့ၢ်မ့ၢ်နီၣ် ပတၢ်န့ၣ်ချၢၣ်ချဲလိာ်အသး ဒ်န့ၣ်စ့ၢ် ဒီးဘၣ်တဘျီန့ၣ် အန့ၣ်န့ၣ် ယဝၤ ကဲဝဲဒၣ်ယမံၤပှၢ်မ့ၢ်နီၣ် ယမံၤပှၢ်အသကိး အသကိးလၢအသိၣ်လိဘၣ်ဝဲလၢညါခါ အဝဲသ့ၣ်ဖျိထီၣ်လံာ်စီဆှံကၠိဒီး လဲၤလီၤဘၣ်တၢ်သိၣ်လိဒီးသိၣ်လိဘၣ်ဝဲမ့ၢ်နီၣ်. ဖဲန့ၣ်န့ၣ် ယမံၤပှၢ်အသကိးန့ၣ် အဝဲဒၣ် ဟဲဝဲဒၣ် ဟဲဟးဝဲဒၣ်ဆူဟံၣ် ဟဲဝဲဆူ ဟဲဝဲန့ၣ် တဟဲဝဲလၢယမံၤပှၢ်ဟံၣ်ဧါဘၣ် ဟဲဝဲဆူယဟံၣ် ဒီးဖဲန့ၣ်ခါန့ၣ် ပနီၢ်ဒီမါဝၤခံဂၤန့ၣ် ပအိၣ်လၢဟံၣ် ဒီးဖဲန့ၣ်အဆၢကတီၢ်န့ၣ် ဘၣ်လၢ ပဝဲသ့ၣ် ပတၢ်အိၣ်သးန့ၣ်တသ့ဂ့ၤဘၣ် ပတၢ်အိၣ်သးန့ၣ်တသ့ဂ့ၤဘၣ်. လၢဟံၣ်န့ၣ် ပကတံၤဖိတဖျၢၣ်နီၣ် ပကတံၤဖိတဖျၢၣ်န့ၣ် ပဟုသးဒီးတပှဲၤဘၣ် ပဟုသးဒီးတပှဲၤဘၣ်. ဒီးဖဲန့ၣ်န့ၣ် ပအိၣ်လၢဟံၣ်ဒီး အဝဲသ့ၣ်ခံဂၤန့ၣ် ဟဲဝဲဒၣ် ဟဲဆါတၢ် ဟဲဆါတၢ်ဒီး ပဆိကမိၣ်လၢအဝဲကဟဲဝဲဒၣ် ဝံၤဒီးကက့ၤမံဝဲဒၣ်ဆူယမံၤပှၢ်အဟံၣ်မ့ၢ်နီၣ်. ဒီးအဝဲဒၣ်တဲသးကမံအိၣ်သကိးပှၤဒီးသူၣ်ခုသးခု ဒီးယဲန့ၣ် ပတူၢ်လိာ်လီၤန့ၣ် ဒီးပှၤတမှံၤဟဲဒီးပသူၣ်ခုသးခုဒီးပတူၢ်လိာ်လီၤနီၣ် ပသူၣ်ခုသးခုဒီးပတူၢ်လိာ်လီၤနီၣ်. ဘၣ်ဆၣ်သနာ်က့ဒီး ယဲယဝၤန့ၣ် အတၢ်ပာ်သူၣ်ပာ်သးန့ၣ် ကဟဲတမံၤ လၢတၢ်ဂ့ၢ်အါမံၤအဃိသတးန့ၣ်ဒီး ဒီးအသးန့ၣ်ကဘၣ်တံာ်တာ် ဖဲန့ၣ်အဆၢကတီၢ်န့ၣ် ပဝဲပထံတအိၣ်ဘၣ်မ့ၢ်နီၣ် လၢယကရၢၢ်အပူၤန့ၣ် ပခူၣ်ထံတန့ၢ်ဘၣ် အဃိသတးပဘၣ်လဲၤဟံးအီထံလၢပှၤကရၢၢ်ဒီး ပဘၣ်လဲၤယိးအီထံစ့ၢ်မ့ၢ်န့ၣ် ဒ်န့ၣ်စ့ၢ်မ့ၢ်ဒီး ပှၤတမှံၤမ့ၢ်ဟဲဝဲန့ၣ်ဘၣ်လဲၤဒၢးဒုးလုၢ်အထံဒ်န့ၣ်စ့ၢ် အဘီဒ်န့ၣ်နီၣ် အဝဲဒၣ် အတၢ်ပာ်သူၣ်ပာ်သးဒီးယတၢ်ပာ်သူၣ်ပာ်သးန့ၣ် တဒ်သိးဘၣ်နီၣ်. ဖဲန့ၣ်န့ၣ် ပှၤတမှံၤန့ၣ် ဟဲဒီးသူၣ်ခုသးခုဒီး အညါဝဲန့ၣ် ဝဲဒၣ်လုၢ်ထံလုၢ်နိမ့ၢ်နီၣ်. ဖဲန့ၣ်န့ၣ်နီၣ် ယဲန့ၣ် ယသ့ဃၢၤဒီးမ့ၤကပၢၤမ့ၢ် ယသ့ဃၢၤဒီးမ့ၤကပၢၤ ယဒိဒီးမ့ၤ ယသးကဖီဒုးအီၣ်ပှၤမ့ၤန့ၣ် ယသးကဖီဒုးအီၣ်ပှၤမ့ၤဒီး ယဝၤတဂၤန့ၣ် ဟဲက့ၤဝဲန့ၣ် ယတသ့ၣ်ညါအသူၣ်သးဘၣ်န့ၣ် အသးဒိၣ်တၢ်လၢဖဲလဲၣ်အဆဲးလဲၣ် ယတသ့ၣ်ညါဘၣ်. ဝံၤဒီးအဝဲဟဲက့ၤဝဲန့ၣ် ယဒိဒီးမ့ၤလၢလၢၢ်ဆီခိၣ် အဝဲဟဲက့ၤဝဲန့ၣ် အဝဲပာ်လီၤယမ့ၤကပၢၤတဖျၢၣ် အဝဲပာ်လီၤလၢတၢ်ခီၣ်ထံး ယက့ၤကွၢ် ဝ့ၢ်ယမ့ၤကပၢၤတဖျၢၣ်လၢတၢ်ခီၣ်ထံး ဘီယက့ၤထးဒိဒီးအသီတဘျီ ဘီယထးဒိဒီးအသီတဘျီ အိၣ်ဘီမ့ၤကပၢၤတဖျၢၣ်ဟဲက့ၤလီၤလၢတၢ်ခီၣ်ထံးဧါ အဘီမ့ၤကပၢၤတဖျၢၣ်န့ၣ် ထီၣ်လီၤထီၣ်လီၤလၢတၢ်ဖီခိၣ်လီၤ. ဘီယဆိကမိၣ်ဒီး တၢ်မိၣ်နံၤသးအလီၤယသးဒီး ဘီယဘၣ်ဆီၣ်လီၤပသ့ ယသးယတဲ တဘၣ်မၤဒ်န့ၣ်တဂ့ၤမ့ၢ်ဒီး ပှၤဟဲဒီး မ့ၢ်နီၤ ပဘၣ်ဒ်လဲၣ်ဒ်လဲၣ်ဒီး ပဘၣ်တူၢ်လိာ်အီၤဘၣ်နီၤ. အန့ၣ်န့ၣ် ယဆိကမိၣ်မ့ၤကပၢၤတဖျၢၣ် ကတိၤတၢ်မ့ၢ်သ့ဒ်ကတဲဝဲလီၤ. သုမၤအီၤယၤ ယၤဒ်လဲၣ် သုစိာ်ထီၣ်ဆီလီၤယၤ သုစိာ်လီၤစိာ်ထီၣ်ဝဲယၤခဲခဲ ဒီးဖဲန့ၣ်အတၢ်ထီၣ်နံၤသးဘီန့ၣ် စိာ်လီၤ မ့ၤကပၢၤတဖျၢၣ်န့ၣ် ထီၣ်လီၤထီၣ်လီၤလၢလၢၢ်ဆီခိၣ်ဒီးလၢခံန့ၣ် အဝဲဒ် လၢခံဘီန့ၣ် အဝဲဘၣ်ဟ့ၣ်အရှုလီၤဘၣ်နီၤ မၤဝဲတဘၣ်လၢၤဘၣ်ဒီး တတဲအါတၢ်နီတမံၤဘၣ်. ဒီးလၢခံန့ၣ် အဝဲတဲဝဲဒၣ်အမိၢ်ဒီး အမိၢ်ဒီး န့ၣ် နသူငယ်ချင်းခံဂၤပေါ့နော်, က့ၤကိးမံလၢနဟံၣ်ဒီး, ဘီဒ်န့ၣ် အသူငယ်ချင်းခံဂၤန့ၣ် အဝဲအဘၣ်က့ၤက့ၤမံဝဲဒၣ်လၢဖဲန့ၣ်ပေါ့နော်, လီၢ်ခံတသီ, တၢ်အိၣ်သးအီၤန့ၣ် ပအဲၣ်ဒိးတဲလၢ တဘျီတခီၣ်န့ၣ် ပဝဲဒၣ်မ့ၢ်ခရံာ်ဖိဟံၣ်ဖိဃီဖိဒၣ်ကယဲၢ်, ဘၣ်ဆၣ်သနာ်က့ဒီး ပကအိၣ်မူထီၣ်ဘးဒ်သိးခရံာ်ဖိဟံၣ်ဖိဃီဖိန့ၣ် ပတၢ်တထီၣ်ဘးဘၣ်နီၤ, ပတၢ်လီၤတူာ်လီၤကာ်အိၣ်ဝဲဒၣ်အါမး, ဒီးယစံးဘျုးကစၢ်ယွၤလီၤ. ပတၢ်ပဝဲဒၣ်ဒီမါဝၤခံဂၤ ပတၢ်လဲၤခီဖျိ ပတၢ်ပာ်သူၣ်ပာ်သး မ့ၢ်ချၢၣ်ချဲလိာ်အသးဒ်လဲၣ်ဂ့ၤသနာ်က့ဒီး အဝဲနာ်က့ ကစၢ်ယွၤ တပာ်မူအီၤ ယံာ်ယံာ်ဘၣ်မ့ၢ်နီၤ, ကစၢ်ယွၤတပာ်မူအီၤယံာ်ယံာ်ထၢထၢဘၣ်နီၤ, ပဝဲ ပမ့ၢ်အိၣ်မူတုၤလၢဆၢကတီၢ်နၣ်ရံၣ်ခဲအံၤဘၣ်သ့ၣ်သ့ၣ် ပကပၢၤပဒဲးအိၣ်ဒဲးပျၢ်နီၤ, ကထီၣ်လီၤထီၣ်လီၤဒ်အပတီၢ်တဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့န့ၣ်နီၤ, ဒ်ပမ့ၢ်ခရံာ်ဖိဟံၣ်ဖိဃီဖိအသိးန့ၣ်ဒီး ပကသ့ၣ်ညါလီၤက့ၤပသး ဒီးပကမ့ၢ် ခရံာ်ဖိဟံၣ်ဖိဃီဖိအတၢ်မ့ၢ်တၢ် လၢပမၤလိတ့ၢ်အီၤလၢမုၢ်တဂီၤညါအံၤ ပကဘၣ်မ့ၢ်ပှၤလၢ အသးခုဘါယွၤ, ဒီးပကဘၣ်မ့ၢ်ပှၤလၢအသးခုဟ့ၣ်နီၤတၢ်, မၤဂ့ၤမၤစၢၤတၢ်, ဒီးအကတၢၢ်တဘီ ပကဘၣ်မ့ၢ်ပှၤလၢအသးခုမၤကစၢ်ယွၤအတၢ်ဖံးတၢ်မၤ လၢတၢ်ကိးကပၤဒဲး, ဒီးပကဘၣ်မ့ၢ်ပှၤလၢအပာ်ဖျါထီၣ်ခရံာ်အသကဲးပဝးလၢ ပတၢ်အိၣ်မူအပူၤနီၤ, တဂၤလၢပလီၢ်ပကျဲပသနၢၣ်ဒၣ်ပဝဲ, ဒ်စီၤယိၤၡူစံးဝဲအသိး, ဃုထၢလၢမုၢ်မဆါတနံၤညါပှၤလၢသုကမၤတၢ်, မ့မ့ၢ်ယဲဒၣ်ဒီးယပှၤဟံၣ်ဖိ ပကမၤယွၤအတၢ်လီၤ. အဃိသတးဒီးမုၢ်တဂီၤညါအံၤမ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး, ပတမ့ၢ်ပှၤလၢပှဲၤဘၣ်, ဘၣ်ဆၣ်သနာ်က့ဒီး ပှၤလၢအမၤလၢပှဲၤက့ၤပတၢ်အိၣ်မူသ့ဒ်မ့ၢ်ဒၣ်ကစၢ်ယွၤ, ပကသူၣ်လီၤသကိးပတၢ်အိၣ်မူလၢကစၢ်ယွၤအပူၤ, လၢကစၢ်ခရံာ်အပူၤဂၢၢ်ဂၢၢ်ကျၢၤကျၢၤ, ဒီး ပကမ့ၢ်ပှၤသ့ၣ်တဖၣ်လၢမူထွဲမၤထွဲကစၢ်ယွၤအကလုၢ်ကထါ, ဒီးတၢ်မ့ၢ်ဟဲ ဘၣ်ဒိဘၣ်ထံးပှၤဒ်လဲၣ်သနာ်က့ဒီး ပသုတလီၤဃံၤလီၤတခူကွံာ်တဂ့ၤအဂီၢ်န့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးလၢမုၢ်တဂီၤညါအံၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး